လၢဟါလၢအဂ့ၤ, ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, အဝဲဒၣ်အိၣ်ဒီးတၢ်ကစီၣ်တခါလၢအကဲတၢ်သးခု ဟဲဒုးကွၢ်ဒီပုၢ်ဝဲၢ် ဆိပာ်စၢၤနၤလၢ ข่าวสด ပာ်လီၤဝဲဒၣ်န့ၣ်နီၤ, အဝဲဒၣ်အံၤ မ့ၢ်ဝဲဒၣ် တၢ်သးခုလီၤ, ဒီပုၢ်ဝဲၢ်နီၤ ပာ်ဖျါထီၣ်ဝဲဒၣ် အသီခါတပၤ လၢဖၠါတဖျၢၣ် ขอนแก่น တၢ်လီၢ်ขอนแก่นန့ၣ် အမံၤဒိၣ်မးစ့ၢ်ကီး, ပျၢ်လီၤန့ၣ် ပာ်ဖျါထီၣ်ဝဲဒၣ်ဒီး ကၠီဖျါထီၣ်ဝဲဒီးထံကနါခံဘ့ၣ် ခံဘ့ၣ်န့ၣ် တဘ့ၣ်န့ၣ် 6 ကကွဲၢ်, ခံဘ့ၣ်န့ၣ် 12 ကကွဲၢ်, အခီပညီဘၣ်ဝဲဒၣ်ခိၣ်ဖးတၢ ဖဲထံကနါဟးထီၣ်ဖဲ 16 သီ မဟါတနံၤ, ဒီးတၢ်ကစီၣ်န့ၣ် ကွဲးလီၤဝဲဒၣ်ကအံၤနီၤ ပှၤကိးဂၤဒဲး, ပှၤလၢအထံၣ်တၢ်ကစီၣ်တခါအံၤ စံးဝဲဒၣ် สาธุ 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 မ့ၢ်နီၤ, สาธุ สาธุ ဘၣ်ဃးလၢသီခါ နဲပှၤတပၤအံၤနီၤ, အဝဲဒၣ်တၢ်ဘူၣ်တၢ်တီၢ်ဂ့ၤဘၣ်ဝဲဒၣ်ထံကနါနီၣ်ဂံၢ်တၢ 12 ကကွဲၢ်ဒီးအမဲာ်သၣ်နါဒ့ဒု နံၤဝဲဒၣ် ပှဲၤဒီးတၢ်သးခု, တၢ်နဒိးန့ၢ်ဘၣ်ခိၣ်ဖးဒီး နကဘၣ်သးခုဝဲ, အဝဲဒၣ်န့ၣ် လ့ၣ်တဘ့ၣ် ခီဒုးကွဲးလီၤဝဲဒၣ်ကန့ၣ်က့ၤနီၤ, ပမ့ၢ်တကိးတၢ်ဖျါတက့ၤဘၣ် တၢ်လိၣ်ဝဲမုၢ်ဆဲး မုၢ်ဆဲးမၤတၢ် အိၣ်လၢတၢ်ဖီခိၣ်ဒီးမၤတပ့ၢ်ဘၣ်, တၢ်ကိၢ်, ဒီးတဲဝဲဒၣ်ဒ်အံၤ, နဲပှၤတပၤတပာ်ဖျါထီၣ်ဝဲမံၤဘၣ်နီၤ, နဲတပၤအံၤ လဲၤဝဲဒၣ်လၢပၢၤကီၢ်အရူ, ဒီး ကွဲးလီၤဝဲဒၣ်တၢ်အုၣ်သး မၢပၢၤကီၢ်မၤနီၣ်မၤဃါလၢတၢ်အုၣ်သးအၢ ထံကနါဝဲ မ့ၢ်ယတၢ်ဒီးယတၢ်ဘၣ်ဝဲဒၣ် ခိၣ်ဖးတၢ 12 ကကွဲၢ်န့ၣ်လီၤ. ဒ်န့ၣ် ကၠီၣ်တဲၣ်တဲဝဲဒၣ် บันทึก ลงบันทึกประจำวันไว้เป็นหลักฐาน အဃိန့ၣ် အထံၣ်အမီအထံကနါမ့ၢ်လီၤမၢ်ဒီး အဝဲဒၣ်တၢ်အုၣ်သးကအိၣ်ဒံးလၢပၢၤကီၢ်ရူ လဲၤသးဒ်န့ၣ် လၢအပူၤကွံာ်န့ၣ် ပှၤဘၣ်ထံကနါပှၤအ့ၣ်လိာ်ကျါလိာ် ထီၣ်တၢ်မူတၢ်ရၢ်ရၤဒိၣ်မးလၢကီၢ်ကၠီၣ်တဲၣ်ပူၤ, ဘၣ်ဆၣ်သနာ်က့ အဝဲမၤဝဲဒၣ်ချုးဆၢချုးတီ မ့ၢ်တၢ်လၢအဂ့ၤန့ၣ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်ကအံၤနီၤ, ဖဲလၢ ထံကနါအိးထီၣ်အခါနီၤ ပှၤဘၣ်မူဘၣ်ဒါသ့ၣ်တဖၣ် ဒုးဟးထီၣ်ဝဲဒၣ်ထံကနါဖဲ 16 သီ လၢ online အပူၤန့ၣ် post လီၤဝဲဒၣ် พระภิกษุรูปหนึ่ง တဲဝဲဒၣ်နီၤ, အဝဲဒၣ်သီခါတပၤ အိၣ်ဒီးတၢ်နံၤကမှံ ဒီးပျးဝဲဒၣ် အလံာ်ခံဘ့ၣ်ခံကဘျံး ထံကနါခံဘ့ၣ်လၢအတၢ်ဘၣ်ဝဲဒၣ်န့ၣ်လီၤ. အဝဲဒၣ်န့ၣ်ကတီၤသးတဲဝဲဒၣ်နီၤ လၢကလဲၤဟံးဝဲဒၣ် ခိၣ်ဖးတၢ အနီၣ်ဂံၢ်န့ၣ် ခိၣ်ဖးတၢမ့ၢ်ဝဲဒၣ် 17387 သ့က့ၤနီၤ ယပှ့ၤလိာ်ကွဲဒီးတဘျုးဘီဒီး အတဘၣ်န့ၢ်အတီၤနီတဘျီဘၣ် ဂိၤမီၢ်တကိးဒီပုၢ်ဝဲၢ် ဆိကမိၣ်မ့ၢ်ဘၣ်ဝဲထံၣ်ဒုးယပှၤ ယကဂဲၤကရံၣ်ဝဲထံၣ်ဒီး ယၤမ့ၢ်ဂ့ၤ ကၠီသ့ၣ်ခံမ့ၢ်ဂ့ၤ ကၠီနူ ပထံၣ်ညါမ့ၢ်ဘၣ်ဒီးနဒွးဘၣ်တယၤ ဒီးယတၢ်မ့ၢ်ဘၣ်ဒီး နဒွးဘၣ်ယလဲၣ်ဒီး ပတသးပ့ၤနီၣ်တၢ်ဝံၤလိာ်သးဘၣ် ပျၢ်ကိးဘျီဒဲး. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢ သီခါတပၤအံၤ ဘၣ်ဝဲဒၣ်ထံကနါ พระครูอำนวย ကွဲးလီၤဝဲအမံၤနီၤ พระครูอำนวย အိၣ်ဝဲတၢ်လီၢ်တၢ်ကျဲန့ၣ်လၢ วัดป่าหนองคู่ ธรรมาราม area ခီဒုး 15 ละหานนา ကီၢ်ဆၣ်ခီန့ၣ် แวงน้อย จังหวัดขอนแก่น အဝဲဒၣ်န့ၣ် မ့ၢ်တၢ်ဂ့ၤလၢကီၢ်ယတၢ်လၢ နဲဒီးတၢ်နါ တမ့ၢ်တၢ်ဘီၣ်က့ဘၣ် အဝဲဒၣ်ကးထီၣ်တၢ်ဘီတဘျီန့ၣ် ဘၣ်ဟးဒီးအီၣ်ဆိ အီၣ်ဘၣ်က့ၤတၢ်လၢပှၤမ့ၢ်ပာ်ဆူလီၤဖှိၣ်န့ၢ်အီၤဖဲန့ၣ်လီၤ. ဒီး ကလဲၣ်ခီလဲၣ် အဝဲဒၣ် ကွဲးဒိၣ်တဘ့ၣ် လၢကအဲၣ်ယၤဃီ ဒီး တၢ်ကစီၣ်ကွဲးဒီးဝဲဆူညါ တၢ်ကစီၣ်တဲဝဲဒၣ်နီၤ ပှၤလၢ social media န့ၣ် သးခုဃုဝဲဒၣ်ဒီး နဲတပၤအံၤ လၢ ขอนแก่น န့ၣ် အါဒိၣ်မးန့ၣ်လီၤ. ဒီးဟဲနုာ်ဃီၤ comment ပာ်ဖျါထီၣ်တၢ်သူၣ်ခုသးခု ဒီးအနုမောဒနာမး ပကတဲမး ဆၢဂ့ၤဆၢဝါဝဲဒၣ် နဲတပၤအံၤန့ၣ်လီၤ. ဒီးအါဂၤန့ၣ် တဲဝဲဒၣ် နဲဧၢ, လၢခံတဘျီမ့ၢ်ကမ့ၢ်က့ၤလၢယတီၤက့မး ကဘၣ်က့ၤဒၣ်ဝဲယတီၤက့ တဲဝဲဒၣ်, အခါအံၤဒုးနၤဒုးထံဆးလံလၢ ခဲကီၢ်တဘျီဒီး ကဘၣ်က့ၤဒၣ်လၢယတီၤက့ တဲဝဲဒၣ်နီၤ လၢခိၣ်ဖးတၢ အဝဲဒၣ်န့ၣ်မ့ၢ် ပှၤဟီၣ်ခိၣ်ဖိ အတၢ်မုၢ်လၢ် ဒီးပှၤဖှီၣ်ဖိ အတၢ်မုၢ်လၢ် ပှၤလၢပှဲၤထံကနါသ့ၣ်တဖၣ် တနီၤနီၤန့ၣ် နဒါလီၤက့ၤ လၢဒၢးပူၤ ဒီးဒူၣ်ထီၣ်ဒီးဝးလဲကၠီ ကလၢာ်ပှဲၤကလီၢ်န့ၣ် ဒီဒူၣ်ဒီထၢ တဘၣ်ဘၣ်. ပှၤလၢအဘၣ်ဒူၣ်န့ၣ် ပှဲၤဖုးပှဲၤပျီဒီးဘၣ်က့ၢ်လီၤ. တၢ်န့ၣ်တၢ်ကဲထီၣ်သးသ့ ပကတဲမးပှၤလၢအဘူၣ်ဂ့ၤကၣ်ဂ့ၤ အတၢ်ဘူၣ်ဂ့ၤမး, တၢ်ဘူၣ်မ့ၢ်တဂ့ၤဘၣ် နပှဲၤဃီအဝီလၢခံလၢကယၤတဘၣ်ဘၣ်. တဲတဘၣ်က့ၢ်ဘၣ် ဟီၣ်ခိၣ်ဖိ ဟီၣ်ခိၣ်တဘ့ၣ်ချၢဃံ, ပှၤတနီၤအိၣ်ဒီးတၢ်ဆိကမိၣ်လၢဘူၣ်လၢကၣ်ကဂ့ၤ, ကဒိးန့ၢ်ဘၣ်တၢ်ဘူၣ်တၢ်ကၣ်, ပှၤတနီၤနီၤစံးဝဲဒၣ် နမ့ၢ်တမၤပာ်တၢ်ဘူၣ်တၢ်ကၣ်လၢ မုၢ်ကီတဃၣ်ဘၣ် တၢ်တဃၣ်ညါနပှဲၤထံကနါတဘၣ်ဘၣ်ဒီး အိၣ်စ့ၢ်ကီး, ယတံၤသကိးတဘျုးဂၤကတိၤဝဲဒ်န့ၣ်, အဃိသတးလၢခံယဟးဆှဲး, ယဟးဆှဲးက့ၤလီၤ, ဘၣ်မတၤဒ်လဲၣ်တၢ်, နပှဲၤတဘျီယဲၢ်ပီ နမ့ၢ်ပှဲၤအီၣ်ထိးညၣ်, နမ့ၢ်ပှဲၤအီၣ်ညၣ်ဖိ, နအီၣ်ကန့ၢ်ဒီးနဟံၣ်ဖိဃီဖိတဘျုးမကၢ်ညါ, ကန့ၣ် ပှဲၤဒိၣ်တဘ့ၣ်, အဝဲဒၣ်န့ၣ် မ့ၢ်ဝဲဒၣ်တၢ်သးခုလၢပသးခုဃုာ်ဒီးနဲတပၤ လၢအဘၣ်ဝဲဒၣ် 12 ကကွဲၢ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.